မဆါအံၤ ဖ့ဖီအလါထီၣ် 17 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် KNU သုးက့ 5 ပဲလီၢ်ကဝီၤ, ဖ့ဖီအလါထီၣ် 1 သီဒီးတုၤလၢ 15 သီအနံၤ, သုးမီၤစိရိၤပှၤသုးဖိဒီး KNLA သုးက့ 5 ပာ်ဖှိၣ်အပှၤသုးဖိကဆူး တၢ်ဒုးကဲထီၣ်အိၣ် 45 ဝီဒီး သုးမီၤစိရိၤပှၤသုးဖိတခီပၤ အသုးကျိၤခိၣ်တဂၤဒီးအပှၤသုးဖိသံကွံာ်ခဲလၢာ်ခဲဆ့ 17 ဂၤဒီး ဘၣ်ဒိဘၣ်ထံးအိၣ် 39 ဂၤ ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးက့ 5 ပာ်ဖှိၣ်အပှၤသုးဖိတခီပၤ ဘၣ်ဒိဘၣ်ထံးအိၣ်နွံဂၤန့ၣ်လီၤ. ဖ့ဖီအလါထီၣ်ခံနံၣ်တနွံအတီၢ်ပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤခံတီၤ အပှၤသုးဖိဂုာ်ကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးဖဲကညီကီၢ်စဲၣ် KNU သုးက့ 2 ပဲလီၢ်ကဝီၤ သးနီၣ်ကၠံကီၢ်ဆၣ် သးယခး သုးမီၤစိရိၤအသုးတၢ်လီၢ်ကဝီၤဒီး ယၤဒိၣ်သုးမီၤစိရိၤအသုးတၢ်လီၢ်ကဝီၤန့ၣ် ဖ့ဖီအလါထီၣ် 2 သီဒီး တုၤလၢ 13 သီအနံၤ ဘၣ်တၢ်ဒုးအီၤတၢ်တ့ၢ်လီၤမ့ၣ်ပိၢ်လၢ drone အိၣ်ပသ့ၣ်ညါဘၣ်န့ၣ်လီၤ. သးယခးသုးအတၢ်လီၢ်ကဝီၤန့ၣ် တၢ်ဒုးအဆၢကတီၢ် သုးမီၤစိရိၤအသုးရ့ၣ်ခိၣ်ခိၣ်ခံတဂၤ ဘၣ်ဒိဘၣ်ထံးအိၣ်ဒီး အပှၤသုးဖိသံခွဲးလၢာ်ခဲဆ့ 11 ဂၤအိၣ်ပသ့ၣ်ညါဘၣ်န့ၣ်လီၤ. ယၤဒိၣ်သုးတၢ်လီၢ်ကဝီၤန့ၣ် ဖ့ဖီအလါထီၣ် 2 သီအနံၤ ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone အဆၢကတီၢ် သုးမီၤစိရိၤပှၤသုးဖိ ပာ်တၢ်စုတၢ်ကဝဲၤတၢ်လီၢ်ကဝီၤတတီၤ ဘၣ်ဒိမ့ၣ်အူအီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟဲမၤသံမ့ၣ်အူအဆၢကတီၢ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone အသီတဝီဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ တနုာ် drone force အပှၤသုးဖိလီၢ်ကဝီၤကိးဒိၣ်အရ့ဒိၣ် တၢ်ဒုးဂဲၤဃုာ်အပှၤသုးဖိအသုးကျိၤသ့ၣ်တဖၣ်ပာ်ဖှိၣ်လီၤအသးဒုးဝဲဒီး တနုာ် drone force အပှၤသုးဖိသ့ၣ်တဖၣ်ခဲအံၤဆၢကတီၢ်န့ၣ် မၤဝဲဒၣ် Cherry Land Project တခါဒီး ထံဖိကီၢ်ဖိသ့ၣ်တဖၣ်အအိၣ် အဝဲသ့ၣ်လိၣ်ဘၣ်တၢ်မၤစၢၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခဲၣ်ကီၢ်စဲၣ် မနီကီၢ်ဆၣ် ဖ့ဖီအလါထီၣ် 16 သီ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤပှၤသုးဖိခီဒၣ်လၢကီၢ်ဆၢ အပှၤသုးဖိသ့ၣ်တဖၣ် ဖဲလၢရွှေရည်အေးအမုၢ်လီၤနုာ် ပန်းတောပြင် မူးစလ့ၣ်ကီၢ်လၤသူကလုာ်အသဝီအကပၤ သုးကျိၤဟဲထီၣ်ဒီး အ့ၣ်ပှၤသုးဖိသ့ၣ်တဖၣ်အတၢ်ခီဒုးအီၤ တၢ်ဒုးတံာ်တာ် 1 နၣ်ရံၣ်ဝံၤဒီး သုးမီၤစိရိၤပှၤသုးဖိသံကွံာ်အဂၤ 30 အိၣ်ပသ့ၣ်ညါဘၣ်န့ၣ်လီၤ. မနီကီၢ်ဆၣ်လီၢ်ကဝီၤ သုးမီၤစိရိၤပှၤသုးဖိခီဒၣ်လၢကီၢ်ဆၢ သုးအတၢ်လီၢ်ကဝီၤတတီၤလၢ ဘီဒံၣ်ကိသုးအတၢ်လီၢ်ကဝီၤန့ၣ် ရခဲၣ်အသုးမုၢ်အ့ၣ်ပှၤသုးဖိသ့ၣ်တဖၣ် ဖ့ဖီအလါထီၣ် 16 သီ ဂီၤခီ 6 နၣ်ရံၣ်ဆၢကတီၢ်ဒုးဝဲမၤန့ၢ်ဝဲဒီး သုးအတၢ်လီၢ်ကဝီၤကိးညါပူၤထံၣ်န့ၢ်ဝဲ သုးမီၤစိရိၤပှၤသုးဖိအစိၤ 14 စိၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိသ့ၣ်တဖၣ်အအိၣ် ကျိဒီးကျိချံဝၣ်သးသ့ၣ်တဖၣ်အိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ပၣ်ခၣ်ကီၢ်ဆၣ် တောင်လယ်အသဝီ ညၣ်ဝူသိလ့ၣ်ကျဲမုၢ်ခိၣ်အဖီခိၣ် ဖ့ဖီအလါထီၣ် 16 သီ ဂီၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအပလဲ ဒိးလီၤဝဲ ဆိုင်ကယ်သဲစိ သိလ့ၣ်တစိန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိအပလဲသံကွံာ်တဂၤဒီး ဘၣ်ဒိဘၣ်ထံးခံဂၤနးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ပံၣ်ကီၢ်ရ့ၣ် သုးရ့ၣ် 3601 PPDF သုးကျိၤ 3 သုးဒ့ 2 အပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် သာယာဝတီကီၢ်ရ့ၣ် 30 အဝ့ၢ် ဝ့ၢ်တကူၣ်ပံၣ်သိလ့ၣ်ကျဲမုၢ်ခိၣ်အဖီခိၣ် ဖ့ဖီအလါထီၣ် 15 သီ မုၢ်နၤခီ 8 နၣ်ရံၣ် မံးနံး 30 ဆၢကတီၢ် ဝိယ့ၣ်မိၢ် တၢ်အီၣ်တၢ်အီဝၤဆါတၢ်လီၢ်ကဝီၤအမဲာ်ညါ သုးမီၤစိရိၤအပှၤသုးဖိ ခလရ 35 သုးခိၣ်ကၠံၣ်မျိုးလွင် 30 ပလဲလီၢ်ကဝီၤ ပလဲအခိၣ်ဒီးပလဲသ့ၣ်တဖၣ်အိၣ်ဝဲဆၢကတီၢ်န့ၣ် သာယာဝတီကလီၤအပှၤသုးဖိအတၢ်ဝၤနုာ်ခးအီၤဒီး သုးမီၤစိရိၤအပှၤသုးဖိပလဲတဂၤသံကွံာ်ဒီး ဖံးဒဲးပာ်ဖှိၣ်အပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ဂုာ်ကွံာ်အသးန့ၣ် ဘၣ်ဆၣ်သနာ်က့ အဆိုင်ကယ်တစိဒီး ဝၤကွံာ်အစုမ့ၣ်ပိၢ်ခံဖျၢၣ် ဃ့လၢတၢ်မဲာ်ညါမ့ၣ်ပိၢ်သ့ၣ်တဖၣ်အိၣ်တ့ၢ်အဃိ အတၢ်စူးကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် ယ့ၣ်ဒၣ်ၡ့ကီၢ်ဆၣ် ကၣ်လါအသဝီအကပၤ ဖဲပှၤလါထီၣ်အသီ 10 မုၢ်ဃ့ၢ်လီၤ 3 နၣ်ရံၣ်တခီအဆၢကတီၢ် သုးမီၤစိရိၤပှၤသုးဖိအဂၤ 70 အသုးကျိၤဟဲထီၣ်အဃိ ဖံးဒဲးပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ် 31 ဂၤ ဘၣ်ဒိဘၣ်ထံးအိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သးနါမဲလက အရ့ဒိၣ် သုးကျိၤ 1 သုးကျိၤ 2 သုးကျိၤ 3 သုးကျိၤ 4 တောင်မဲညီနောင် သုးကျိၤအပှၤသုးဖိ Spring Hero Golem ဖံးဒဲးပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး ဖံးဒဲးပာ်ဖှိၣ်အပှၤသုးဖိဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ ဝၤနုာ်ဝဲလၢကၣ်လါအသဝီကိးညါပူၤ ဒူဖိသဝီဖိအဟံၣ် 58 ဖျၢၣ် ဒွဲၣ်အူကွံာ်ဝဲလၢမ့ၣ်အူဒီး ဒူဖိသဝီဖိသ့ၣ်တဖၣ်ဘူးဝဲဒၣ် တၢ်ဖိတၢ်လံၤသ့ၣ်တဖၣ်န့ၣ် ခးသံကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ဝါဒွ့ကီၢ်ဆၣ် ဖဲပှၤလါထီၣ် 17 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအတၢ်မဲာ်ချံဒီး သုးမီၤစိရိၤအဘံၣ်ဘၢအခိၣ်နၢ်နၢ်ကၠီၣ် ခံဂၤန့ၣ် အဝဲသ့ၣ်အိၣ်ဝဲလၢ တီၢ်ဝ့ၢ်ထံချီဆၢစဲၣ်တၢ်လီၢ်ကဝီၤအဆၢကတီၢ် WTRF အပှၤသုးဖိအတၢ်ဝၤနုာ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဝၤန့ၢ်ကီၢ်ဆၣ်လီၢ်ကဝီၤကိးညါပူၤ အခဲအံၤဆၢကတီၢ်န့ၣ် သုးမီၤစိရိၤတခီပၤထုးထီၣ်ဝဲလၢ ပှၤကဘၣ်ဝၤနုာ်လၢသုး အတၢ်ဘျၢန့ၣ်န့ၣ် အဝဲသ့ၣ်ကိးန့ၢ်ဝဲဒူဖိသဝီဖိသးစၢ်သ့ၣ်တဖၣ် မ့ၢ်အတၢ်ဝၤနုာ်လၢသုးအဃိ ဘၣ်တၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဖ့ၤဘြူၤအါလါထီၣ် 16 သီအနံၤ သုးမီၤစိရိၤပှၤသုးဖိ ဖီၣ်လီၤဆူ သံအိၣ် 59 ဂၤန့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.